တၢ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါယအိၣ်ဒီးတၢ်ကစီၣ်တခါ လၢအဝဲဒၣ်ဘၣ်တၢ်ကွဲးလီၤဃာ်ဝဲဒၣ်လၢ Irrawaddy အတၢ်ကစီၣ် ဘၣ်ဆၣ်နာ်က့န့ၣ်ဒီး တၢ်ကစီၣ်တခါအံၤကွဲးဝဲဒၣ်လၢပယီၤကျိာ် အဃိန့ၣ်ဒီး အဝဲယမၢတံၤသကိးလၢမၤစၢၤလၢယၤလၢတၢ်ကစီၣ်တဂၤ ကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ် ပုၢ်ဖိဝဲၢ်ဖိသ့ၣ် မ့ၢ်ဝဲဒၣ်တၢ်ကစီၣ်တခါလၢအမံၤဟူဒိၣ်မး, ကဲဝဲဒၣ် video တခါလၢပထံၣ်ဘၣ် ပှၤဖီၣ်ဝဲဒၣ်ပှၤမုၣ်ပှၢ်တဂၤဒီးပှၤဖိသၣ်တဂၤ ပှၤယီၤတံၢ်ပှၤထုးအခိၣ်သူ, ယကွၢ်တဘူၣ်ဘၣ်, ယတဲညီလိၤလိၤလီၤ, ယကွၢ်တပျံၤကွၢ်တပျၢ်ပူၤစဲးပူၤမှဲ ဘၣ်ဆၣ်နာ်က့န့ၣ်ဒီး အ့ဒီးယထံၣ်ပှၤ share ဝဲဒၣ်အါမး, ပှၤတဲဝဲဒၣ်အဂ့ၢ်ကျိၤအါမး, အဃိသတးဒီးန့ၣ်ဒီး လၢတၢ်ကစီၣ်တနံၤသနာ်က့ကွဲးလီၤဝဲဒၣ်အဃိန့ၣ် ယဆိကမိၣ်ယကဒုးသ့ၣ်ညါပၠးကွၢ်တမူတကိးသ့ၣ်တဖၣ် တနီၤစ့ၢ်ကီး, ဒ်သိးဒီးတၢ်ကစီၣ်ကွဲးဖျါထီၣ်ဝဲဒၣ်အသိး, ဒီးခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပထံၣ်ဘၣ်လၢပှၤလၢအသူၣ်ကညီၤသးကညီၤဘၣ် တၢ်မုၣ်ပှၢ်ဒီးတၢ်ဖိသၣ်ခံဂၤန့ၣ် အိၣ်စ့ၢ်ကီး, အဃိသတးဒီးန့ၣ် တၢ်ဂ့ၢ်တၢ်ကျိၤမၤသးဒ်လဲၣ်န့ၣ်ဒီး ပကလဲၤကွၢ်သကိးတက့ၢ်. တၢ်ကစီၣ်ခိၣ်တီကွဲးလီၤဝဲတဲဝဲဒၣ် ကျးကစၢ်လၢအပာ်တၢ်ကမၣ်လၢမိၢ်ဒီးဖိခံဂၤအလိၤ လၢအဝဲသ့ၣ်မ့ၢ်ပှၤဟုၣ်တၢ်အံၤ ဘၣ်တၢ်ဖီၣ်အီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးနဘၣ်ဖီၣ်တၢ်ဃီတဲညီလိၤလိၤ, ယကွၢ်န့ၣ်ဒုးပှၤလီၤသးကညီၤဒိၣ်မး ပှၤခံဂၤန့ၣ် ဒ်သိးယတဲပျးသုလီၤနီၤ, တၢ်ဂီၤမူမၤသးမ့ၢ်ဆူၣ်ထီၣ်တစဲးဖိန့ၣ် ယကွၢ်တဘူၣ်ဘၣ်, ယကွၢ်တပျံၤကွၢ်တပျၢ်ပူၤစဲးပူၤမှဲလီၤ. အဃိသတးဒီးန့ၣ်ဒုး တၢ်ကစီၣ်တဲဝဲဒၣ်ပှၤဆဲကစၢ်တဂၤန့ၣ်မး, ပှၤဖီၣ်အီၤလံ. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဝ့ၢ်တကူၣ် လဲၤသးယၤကီၢ်ဆၣ် စတိကျးတဖျၢၣ်အပူၤ ကျးကစၢ်လၢအပာ်တၢ်ကမၣ်လၢမိၢ်ဒီးဖိသၣ်ခံဂၤ လၢအမ့ၢ်ပှၤဟုၣ်တၢ်ဖိတၢ်လံၤ ဝံၤစၢဃာ်အီၤဒီးပျံၤ လၢမ့ၣ်အူတၢၢ်အခီၣ်ထံးအံၤန့ၣ် ဖဲတနံၤအံၤ မုၢ်ဃ့လီၤအကတီၢ်န့ၣ် လဲၤသးယၤပၢၤကီၢ်တဖၣ်က့ၤဖီၣ်ကွံာ်ကျးကစၢ်မုၣ် အဂ့ၢ်န့ၣ် ပှၤလၢအလူၤမၤစၢၤတၢ်မူးတၢ်ရၤတဂၤ စံးဘၣ်အ့ၣ်ယၣ်ဝတံၣ်န့ၣ်လီၤ. ဒီးတၢ်ကစီၣ်တခါဒီး အမုၢ်နံၤမုၢ်သီမ့ၢ်တကွဲးလီၤဝဲဒၣ်ဘၣ်ဃီအကၢ်လဲၣ်ဃီလဲၣ်, ဘၣ်ဆၣ်နာ်က့ဒုးတနံၤညါအံၤလီၤ, ဖဲ 21 သီအံၤလီၤ, 21, 10, 2025 ဒီးဖဲမုၢ်ဃ့လီၤအံၤလီၤ တဲဝဲဒၣ်ပှၤဆဲကစၢ်န့ၣ်ဒုး ခီဖျိလၢအဝဲကၢတံၢ်ဃာ်ဝဲဒၣ်တၢ်ပိာ်မုၣ်ပှၢ်တဂၤန့ၣ် ဒီးလိာ်ဘၢလိာ်ကွီၢ်ဝဲဒၣ်လၢအတၢ်အီၣ်ဟုၣ် အတၢ်ဖိတၢ်လံၤ အဃိန့ၣ်ဒီးတဲဝဲဒၣ်လၢ ပှၤဝဲအံၤန့ၣ်ဒုး ပှၤက့ၤဖီၣ်အီၤလံ ဖဲတနံၤညါအံၤမုၢ်ဃ့လီၤန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ် စတိကျးတဖျၢၣ်လၢအအိၣ်လၢလဲၤသးယၤကီၢ်ဆၣ် ကဝီၤဒ့ယဲၢ် ဘိဆိၣ်ကျဲမုၢ်ခိၣ်အံၤန့ၣ် ကျးကစၢ်ပိာ်မုၣ်တဂၤစံးဝဲလၢ ပှၤပိာ်မုၣ်လၢအသးနံၣ်တပှၢ်အါဒံးဘၣ်တဂၤ ဒီးအဖိတဂၤ လၢအသးနံၣ်ကအိၣ် 3 နံၣ် ပှၤခံဂၤအံၤ နုာ်လီၤဟုၣ်တၢ်ဖိတၢ်လံၤအဃိ အဝဲသ့ၣ်ပာ်ဝဲတၢ်ကမၣ် လၢပှၤဒီဖိမိၢ်ခံဂၤအံၤအလိၤ ဒိဝဲတီဝဲစၢဃာ်ဝဲဒီးပျံၤလၢကျဲကပၤ မ့ၣ်အူတၢၢ်ဒီးတၢ်ဂ့ၢ်အံၤန့ၣ် တၢ်စံးကတိၤဒီးပဲာ်ထံနီၤဖးသကိးမးဝဲ လၢပှၤလၢအသူဝဲ social media တဖၣ်အပူၤအါမးန့ၣ်လီၤ. တၢ်ထဲယၤမး ယတနၢ်ပၢၢ်ပယီၤကျိာ်မးမး, ပှၤဆှၢဒုးကွၢ်ယၤတဘျုးဂၤ အဃိသတးတၢ်ဂ့ၢ်တခါန့ၣ်ဒုး အမံၤဒိၣ်ဖးန့ၣ်လီၤ လၢကီၢ်ပယီၤပူၤ ဒီးယိၤတဲဝဲ เป็นเหตุการณ์น่าสะเทือนใจ ပှၤလၢအကွၢ်ဘၣ်ဝဲဒၣ်သ့ၣ်တဖၣ်န့ၣ်ဒီး မ့ၢ်တၢ်ဂ့ၢ်လၢလီၤသူၣ်ဘၣ်ဒိလီၤသးဘၣ်ဒိတခါ, ပှၤကူဖိပှၤကညီဖိဒ်သိးသိးတကြၢးဘၣ်လၢ ပကဘၣ်မၤလိာ်သးကန့ၣ်ဘၣ် တၢ်ကမၣ်ဒိၣ်ဂၤဆံးယၤပတဲတသ့ဘၣ်. ပထံၣ်ဘၣ်လၢတၢ်ဟုၣ်တၢ်ဘျၣ်ဒိၣ်ဒိၣ်ဆံးဆံးကကါအံၤန့ၣ်ဒီး မ့တမ့ၢ်လၢတၢ် ပကတဲကလဲၣ်ခီလဲၣ် အလုၢ်အပှ့ၤမ့ၢ်တအါအါဂီၢ်ဂီၢ်ဘၣ်, ဝံၤဘျီန့ၣ် ပှၤလၢအလဲၤဟံးတၢ်အတၢ်အိၣ်မူမ့ၢ်နးကျံၤတပှၢ်ကတၢၢ်န့ၣ် ပထံၣ်ဘၣ်လၢယိၤကီၢ်မ့ၢ်ဂ့ၤ လၢကလီၤဝါကီၢ်မ့ၢ်ဂ့ၤ အါတက့ၢ်လၢတၢ်သးကညီၤအိၣ်လၢပှၤသ့ၣ်တဖၣ်အံၤအဂီၢ်လီၤ. ပှၤကစးကဒါက့ၤအီၤကဲ ဘၣ်မနုၤအဃိသတးလဲၣ် နဘၣ်ဟဲဟုၣ်တၢ်, အဝဲမ့ၢ်တဲဝဲဒၣ် ယဖိတဂၤတအီၣ်ဘၣ်တၢ်နုၢ်ထံဘၣ် 3 သီ 4 သီလံ, ယတၢ်ဖံးတၢ်မၤတအိၣ်ဒံးဘၣ်, အန့ၣ်န့ၣ် အါတက့ၢ်လၢတၢ်သးကညီၤအိၣ်လီၤ. ဘၣ်ဆၣ်နာ်က့ဒီး မ့မ့ၢ်လၢပှၤဆဲကစၢ်တဂၤဒုး ပှၤယကနၣ် အမၤတၢ်တခါဒီး အပိာ်တဘၣ်ဘၣ်, ဘၣ်မနုၤလဲၣ် တဲဝဲဒၣ်ဒိဝဲဒၣ်တီဝဲဒၣ် ကၢတံၢ်ဃာ်ဝဲဒၣ်လၢမ့ၣ်အူတၢၢ်ကပၤနီၢ်ဆိဒံး, ဒ်သိးဒီးတၢ်ဂီၤမူလၢသုထံၣ်ဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲပှၤလၢအကျဲးစၢးလၢတၢ်လိာ်ဘၢလိာ်ကွီၢ် ဒီးထီၣ်တၢ်မူးတၢ်ရၤလၢကျးကစၢ်အလိၤတဂၤစံးဝဲ, ကတီၢ်ခဲအံၤဒုး အဝဲသ့ၣ်ခံဂၤလၢ ဘၣ်တၢ်ဖီၣ်ဒုးဃာ်အီၤလၢ လိုင်သာယာ ပၢၤကီၢ်ဝဲၤဒၢးလီၤ. တၢ်ဖီၣ်အီၤဖဲတနံၤအံၤ မုၢ်ဃ့လီၤ 1 နၣ်ရံၣ်ဘျဲၣ်အကတီၢ်လီၤ. ခီဖျိလၢပၢၤကီၢ်တဖၣ်တသမံသမိးဒံးဝဲအဃိ ခဲခဲအံၤဒုး ပတဲအခွဲးတအိၣ်ဒံးဘၣ်. ခဲမုၢ်ဆ့ၣ်ဒုး ပကလိာ်ဘၢလိာ်ကွီၢ်ကျးကစၢ်လီၤ. ပိာ်မုၣ်လၢအမ့ၢ်ဖိသၣ်အမိၢ်သနာ်က့ အဝဲအတၢ်မိၤတၢ်ရၤအိၣ်စ့ၢ်ကီးလၢဟုၣ်တၢ်အဃိ ဒ်အကၢကီၢ်အသိး အဝဲကဘၣ်တူၢ်စ့ၢ်ကီးတၢ်ကမၣ်န့ၣ်လီၤ. အဂၤတမံၤ ကျးကစၢ်တကပၤသနာ်က့ မၤဆါပှၤဂၤလၢစုတုၤလီၤခီၣ်တုၤလီၤအဃိ ဘၣ်ဃးတၢ်ဂ့ၢ်အံၤ တၢ်ကမၣ်အဝဲစ့ၢ်ကီးန့ၣ်လီၤ. အဝဲန့ၣ်တဲဝဲဒၣ် မ့မ့ၢ်ဒ်သိးလၢတၢ်ကစီၣ်ကွဲးဒၣ်ဒုး ပှၤက့ၤဖီၣ်ဝဲဒၣ်ခံကပၤလၢာ်လီၤ. ပှၤလၢအဟုၣ်တၢ်ဒီဖိမိၢ်ခံဂၤသနာ်က့ ပှၤဖီၣ်က့ၤ, ပှၤဆဲကစၢ်ပှၤဆါတၢ်တဂၤနာ်က့ဒီး ပှၤဖီၣ်က့ၤ, အဃိသတးဒီးန့ၣ်ဒီး ယနာ်သပှၢ်ပှၢ်လၢ တၢ်သိၣ်တၢ်သီကတီဝဲကလိၤဝဲ လၢပှၤဒီဖိမိၢ်ခံဂၤအံၤအဂီၢ်, ဒ်သိးယတဲန့ၣ်လီၤ. အဝဲဟုၣ်တၢ်န့ၣ်ဒုး မ့ၢ်အလုၢ်အပှ့ၤကလံၤထဲလဲၣ်ဒုး ယတဲတဘၣ်ဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကျးကစၢ်ပိာ်မုၣ်အံၤ မၤဆါပှၤဂၤလၢစုတုၤလီၤခီၣ်တုၤလီၤ ကတိၤတၢ်လၢအပၣ်ဃုာ်ဒီးတၢ်ဆိၣ်တၢ်ထု ဒီးရၤလီၤတၢ်ဂီၤမူလၢ online အဖီခိၣ်အဃိ ဘၣ်ဃးတၢ်ဂ့ၢ်အံၤ တၢ်ကလိာ်ဘၢလိာ်ကွီၢ်အီၤအိၣ်ဝဲအဂ့ၢ်န့ၣ် စံးစ့ၢ်ကီးဝဲန့ၣ်လီၤ. ယတဲသကိးတၢ်ဒီးတံၤသကိးလၢအဝဲနၢ်ပၢၢ်ပယီၤကျိာ်တဂၤ, တဲဝဲဒၣ်ပှၤကျးကစၢ်တၢ်မုၣ်ပှၢ်လၢအမၤဒၢၣ်တၢ်ဒီဖိမိၢ်ခံဂၤအံၤ, တဲဝဲဒၣ်နနုာ်လီၤကွၢ်လၢ Facebook ပူၤန့ၣ် မ့ၢ်ပှၤလၢအဲၣ်တၢ်ဘူၣ်တၢ်ဘါလီၤ တဲဝဲ, လဲၤမၤဘူၣ်တၢ်လၢကၠီလၢဖၠါ, မနုၤမတၤနကွၢ်ဂ့ၤမး တဲဝဲ, ဒီးမၤဘူၣ်တၢ်ဒီးနသူၣ်နသးကကဆှီပှၤက့ၤ ဘၣ်မတၤလဲၣ် နဘၣ်သူၣ်အံၣ်သးအံၣ်ညီဒီးတၢ်ဒီဖိမိၢ်ခံဂၤထဲန့ၣ်န့ၣ်, ဝံၤဘျီန့ၣ် ကွဲးဝဲဒၣ် ယတူၢ်ဘၣ်လၢတၢ်ဂ့ၢ်အံၤအဖီခိၣ် တၢ်တုၤသိးထဲသိးတအိၣ်ဘၣ်. ခီဖျိလၢကျိၣ်စ့အိၣ်အါအဃိ သူတၢ်စိတၢ်ကမီၤ ဒီးဒ်သိးပှၤလၢအသူဝဲသနူ လၢအဒိၣ်နၢၤဆံးဃၣ်, ပှၤဒိၣ်ကဘၣ်နၢၤတၢ်, ပှၤဆံးကဘၣ်တူၢ်ဆူ သုတဘူၣ်လၢၤတဂ့ၤအဂီၢ်, လၢတၢ်ပာ်သးဒ်အံၤအဖီခိၣ် ပဃ့တၢ်မၤစၢၤဒီးပမၤတၢ်အံၤလီၤ. ဘၣ်ဃးဒီးဖိသၣ်တၢ်ဂ့ၢ်တခီ, ပှၤမၤစၢၤတၢ်လၢအဂၤတဖၣ်ကမၤဝဲလီၤန့ၣ် အဝဲစံးစ့ၢ်ကီးဝဲန့ၣ်လီၤ. ပှၤလၢကမၤစၢၤဝဲဒၣ် တၢ်ဒီဖိမိၢ်ခံဂၤန့ၣ်ဒုး ကမၤဝဲဒၣ်မုၢ်မုၢ်နီၢ်နီၢ်က့လီၤ. အဃိသတးဒီးန့ၣ်ဒီး ပဆီၣ်ထွဲမုၢ်မုၢ်နီၢ်နီၢ်လီၤ လၢကဘၣ်မၤမ့ၢ်နၢၤ တၢ်မူးတၢ်ရၤတခါအံၤန့ၣ် အစှၤကတၢၢ် ဖီၣ်ဖၢနုာ်တၢ်မုၣ်ပှၢ်လၢအဒူစံးဃ့ၢ်အမၤဒၢၣ်တၢ်ဖိမိၢ်ခံဂၤမ့ၢ်တန့ၢ်ဘၣ်ဘၣ်ဆၣ်သနာ်က့ ဆူမဲာ်ညါတၢ်ဒ်အံၤသုတဘၣ်မၤသးလၢၤတဂ့ၤ ယဆိကမိၣ်သး ကဘၣ်မၤအပတီၢ်တုၤလၢန့ၣ်မး တဘျီဘျီန့ၣ် ပတဲတဘၣ်ဘၣ်နီၤ ကျိၣ်စ့ကမၤနၢၤတၢ်သ့ၣ်သ့ၣ်ဧါ ပတဲတသ့စ့ၢ်ကီးဘၣ်. အဃိသတးဒီးန့ၣ်ဒီး ခီဖျိလၢ အဝဲသူစ့ၢ်ကီးဝဲဒၣ်တၢ်ဒ်န့ၣ်သ့ၣ်တဖၣ်န့ၣ် တကဲထီၣ်ဘၣ်နီၤ. ဝံၤလီၤန့ၣ် ကွဲးကဒီးဝဲပီၢ်ရီလၢအမၤစၢၤ ကဟုကယာ်ဝဲတၢ်သိၣ်တၢ်သီဘၣ်ဃးပိာ်မုၣ်ဒီးဖိသၣ်တၢ်ကရၢကရိတဂၤစံးဝဲ ခီဖျိစုတုၤလီၤ ခီၣ်တုၤလီၤထီဒါလိာ်အသး ဒီးတၢ်သိၣ်တၢ်သီနီၣ်ဂံၢ် သၢ ခံ သၢ ဆိၣ်တၢ်ထုတၢ်အဃိ ထီဒါလိာ်အသးဒီးတၢ်သိၣ်တၢ်သီနီၣ်ဂံၢ် 2 9 4 တီၣ်ထီၣ်တၢ်ဂီၤမူလၢ online အဖီခိၣ်အံၤ ထီဒါလိာ်အသးဒီးတၢ်သိၣ်တၢ်သီနီၣ်ဂံၢ် 66 ဃး အဃိ တၢ်လိာ်ဘၢလိာ်ကွီၢ်အီၤသ့န့ၣ်လီၤ. အဝဲန့ၣ်ဒုး ယဆိကမိၣ်သးပှၤလၢ အနၢ်ပၢၢ်တၢ်သိၣ်တၢ်သီကါအံၤန့ၣ်ဒုး လီၤတံၢ်လီၤ အီကွဲးပီၢ်ရီပှၤတၢၢ် ပီၢ်ရီလၢအကမၤစၢၤကဟုကယာ်ဝဲဒၣ်တၢ်ဖိမိၢ်ခံဂၤအံၤန့ၣ် အဝဲဃုသ့ၣ်ညါပာ်စၢၤဝဲဒၣ်လံ တၢ်မုၣ်ပှၢ်ဝဲန့ၣ် အတၢ်ကမၣ်တၢ်သိၣ်တၢ်သီအစှၤကတၢၢ်န့ၣ် သၢထံၣ်လံ 3 2 3 2 9 4 ဒီး 66 ဃး မၤကွၢ်တထံၣ် မၤကွၢ်မ့ၢ်နၢၤ တဲဝဲဖိသၣ်လၢအပၣ်ဃုာ်ဒီးအမိၢ်တဂၤစ့ၢ်ကီး ဘၣ်တၢ်ဃုန့ၢ်စၢၤအီၤလၢတၢ်ကရၢကရိ လၢအမၤစၢၤဖိသၣ်တဖၣ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. မ့ၢ်နၢၤတၢ်န့ၣ်ဒုး ပကတဲတ့ၢ်မးလၢ အဝဲကမ့ၢ်ဝဲဒၣ် ယိၤတဲဝဲ คดีตัวอย่าง တၢ်မူးတၢ်ရၤအဒိတခါ လၢပှၤနီၢ်ဆံးန့ၣ် မ်အသုတဘၣ်တၢ်ဆီၣ်တံၢ်မၤနၢၤအီၤတဂ့ၤ. တၢ်ကစီၣ်ကွဲးကဒီးဝဲတဲဝဲဒၣ် ရွှေမင်းသာ တၢ်မၤစၢၤပှၤဂ့ၢ်ဝီကရၢ ပှၤဘၣ်မူဘၣ်ဒါတဂၤစံးဝဲ ပှၤသးပှၢ်အတၢ်ဟူးတၢ်ဂဲၤကအိၣ်ဝဲဒ်လဲၣ်ဒ်လဲၣ်န့ၣ် ကအိၣ်မစါဝဲ သနာ်က့ ပှၤဖိဒံဖိသၣ်လၢတသ့ၣ်ညါတၢ်နီတမံၤဘၣ်ဃုာ်ဒီးတၢ်မၤအီၤဒ်အံၤန့ၣ် ဘၣ်ဒိဖိသၣ်တၢ်ခွဲးတၢ်ယာ်အဃိ တကြၢးတၢ်မၤဒ်အံၤဘၣ်. ဖိသၣ်ကန့ၢ်ဘၣ်သးအတၢ်ပူၤလီၢ် ကိးဝဲဒၣ်လၢ mental problem သ့န့ၣ်လီၤ. ဖိသၣ်အမိၢ်ဟုၣ်တၢ်ဒုမ့ၢ်လံ ဘၣ်ဆၣ်ကြၢးလၢတၢ်ကဘၣ်ထုးကွံာ်စီၤစုၤဖိသၣ်လီၤ. တၢ်ကဘၣ်ဆှၢဖိသၣ်ဆူပှၤလၢအဘၣ်ထွဲဘၣ်ဃးဒီးဖိသၣ်တဖၣ်အအိၣ်လီၤ. ပှၤဖိဒံဖိသၣ်လၢအသးနံၣ်တပှဲၤဒံးဘၣ်အံၤ တၢ်သိၣ်လိအီၤလၢ မုၢ်ကျိၤ ဝံသးစူၤ တၢ်လိလီၤအီၤလၢမုၢ်ကိၢ်ကျါ ဒီးဟ့ၣ်အီၤတၢ်ကမၣ်တခါဒု တၢ်တူၢ်လိာ်အီၤတသ့ဘၣ်. တၢ်အံၤအပတီၢ်တုၤလၢ တၢ်မၤဆူၣ်မၤစိးဖိသၣ် ဒီးမၤဘၣ်ဒိအီၤလၢအနီၢ်ခိနီၢ်သးအပတီၢ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤလၢကဟူးဂဲၤဝဲဒၣ်လၢပှၤဖိသၣ်တဂၤအံၤ အဂီၢ်စ့ၢ်ကီး အဃိသတးန့ၣ်န့ၣ် ဒ်သိးဒီးပှၤလၢအတဲတၢ်သ့ၣ်တဖၣ်အံၤလီၤ. အတၢ်ဘၣ်ကိးထံၣ်ဘၣ်ကိးမီဒဲးလီၤ. ပှၤဖိဒံဖိသၣ်တကြၢးဘၣ်လၢကဘၣ်ပၣ်ဃုာ်ပၣ်ဂီၢ် လၢတၢ်မၤ လီၤရၢၢ်လီၤစၢၢ်တဘျီအံၤဘၣ်. ဖိသၣ်တကျၢၤတၢ်နီတမံၤဒံးဘၣ်. အဃိသတးဒီးန့ၣ်ဒုးပှၤ မ့ၢ်တၢ်ဂ့ၢ်တခါလၢပတူၢ်တန့ၢ်စ့ၢ်ကီးဘၣ်. ဝံၤဘျီန့ၣ် တဲဝဲအခဲအံၤ ပှၤဂ့ၢ်ဝီမၤစၢၤတၢ်တစှၤန့ၢ်အဘၣ်အဖု 10 ကျဲးစၢးဃုမၤစၢၤဖိသၣ် ဒီးဖိသၣ်အဂီၢ် တၢ်လၢအလိၣ်တဖၣ်ကမၤစၢၤဝဲအဂ့ၢ်သ့ၣ်ညါဘၣ်န့ၣ်လီၤ. မၤကွၢ်လၢထံၣ်နၤဧၢ ပှၤသူၣ်ဂ့ၤသးဝါသ့ၣ်တဖၣ်ဒီး ဂုာ်ကျဲးစၢးကွၢ်ဆူၣ်ဆူၣ်တထံၣ်. ဝံၤဘျီန့ၣ် တဲဝဲတၢ်မၤစၢၤအံၤန့ၣ် တမ့ၢ်လၢတၢ်ဟ့ၣ်ဂံၢ်ဟ့ၣ်ဘါပှၤဟုၣ်တၢ်ဘၣ်. ဒီးမ့မ့ၢ်တခီ မ့ၢ်တၢ်အိၣ်ဆၢထၢၣ်ဃုာ်ဒီးဖိသၣ်တကပၤအဂ့ၢ်, ဒီးတၢ်ကမၤစၢၤဝဲ ဖိသၣ်အတၢ်လိၣ်နီၢ်နီၢ်အဂ့ၢ်န့ၣ် အဝဲစံးဝဲန့ၣ်လီၤ. ကနၤလီၤ, ကနၤလီၤ. တၢ်ကွဲးတခါအံၤမ့ၢ်တဲလိၤလိၤကွဲးဝဲဒၣ်တၢ်လၢထီၣ်ပှဲၤထီၣ်ညီဃၣ်ဃၣ်အဃိသတးဒီးန့ၣ် တလိၣ်ယတဲလၢအဂ့ၢ်ကျိၤလၢၤဘၣ်. ကွဲးကဒီးဝဲဒၣ်ဆူမဲာ်ညါကျးကစၢ်လၢအပာ်တၢ်ကမၣ်လၢပိာ်မုၣ်ဒီးဖိသၣ် လၢအဟုၣ်တၢ်ဖိတၢ်လံၤဒီးဖီၣ်စၢဃာ်ဝဲလၢပျံၤလၢမ့ၣ်အူတၢၢ်အခီၣ်ထံးဝံၤ ကျးကစၢ် မၢပှၤဒိထီၣ်ထံချီ ဒီးစံးဝဲလၢသးကလူလီၤထံချီ လၢပှၤခံဂၤအံၤအဖီခိၣ်န့ၣ် တၢ်တခါဒုးတမ့ၢ်တၢ်လၢၤဘၣ်ပှၤတဂၤ, တၢ်ဝဲန့ၣ်ဒုးတမ့ၢ်တၢ်လၢၤဘၣ် အတလၢလံ, နၢ်ဟူအတလၢလံ, ဘၣ်ဃးဒီးတၢ်အဝဲ ဘၣ်ဃးဒီးအဝဲအတၢ်စံးကတိၤတဘီအံၤအဖီခိၣ်သနာ်က့ တၢ်ပဲာ်ထံနီၤဖးတဖၣ်အါထီၣ်ဒိၣ်ထီၣ်ရုၢ်ရုၢ်, ဒီးပှၤဂီၢ်မုၢ်တဖၣ်ဃ့ထီၣ်ဝဲလၢတၢ်ကဖီၣ်ကျးကစၢ်လီၤ. ပှၤမၤတၢ်ကမၣ်ဒိၣ်ထဲလဲၣ်ဆံးထဲလဲၣ်သ့ၣ်ညါဘၣ်, နကဘၣ်ချီလူဒီးထံချီဒုး တၢ်ဝဲန့ၣ်တၢ် လွဲၤလၢကုချၢဖးယံာ်လံ, တၢ်ဝဲအံၤဟးဖျိးလၢ ထံဆၢကီၢ်ဆၢဘၣ်တီၢ်သံဖျိးကီးပှၤကန့ၣ် အတၢ်ပာ်သူၣ်ပာ်သးတဂ့ၤဘၣ်, နကဲပှၤ အခီပညီ နတၢ်အိၣ်သး နမုၢ်ကျိၤဝဲၤကွာ်ဒီးကိးညါန့ၢ်ပှၤဂၤ, ပှၤနီၢ်ဆံးပှၤနီၢ်ကဲၣ် ပှၤလီၤစ့ၣ်ပှၤလီၤနိယဲအံၤ နဘၣ်ဆူတံၢ်ယီၢ်ပျၢ်ညီအပတီၢ်တုၤလၢန့ၣ်ညါ ယကနၣ်တၢ်တမ့ၢ်လၢၤဘၣ်. ကွဲးကဒီးဝဲဆူမဲာ်ညါတစဲး တဲဝဲဘၣ်ဃးဒီးတၢ်မၤဆူၣ်မၤဆါဖိသၣ်အံၤန့ၣ် အပတီၢ်တုၤထီၣ်လၢထံကီၢ်တၢ်သိၣ်တၢ်သီလၢပ လၢတၢ်ကဟုကယာ်ဖိသၣ် အတၢ်ခွဲးတၢ်ယာ်တၢ်သိၣ်တၢ်သီနီၣ်ဂံၢ် 66 ဒီးတၢ်ကမၣ်မ့ၢ်ဝဲလၢဃိာ်ပူၤ 2 နံၣ် မ့တမ့ၢ် စ့အီၣ်လီး မ့တမ့ၢ် ခံမံၤလၢာ်သ့ဝဲအဂ့ၢ်, ဒီးဘၣ်ဃးတၢ်ဟူးတၢ်ဂဲၤလၢအဘၣ်ဒိဖိသၣ်အလၤကပီၤအဂ့ၢ်န့ၣ် မ့ၢ်တၢ်ကမၣ်ဝဲဟီၣ်ခိၣ်ဒီတဖျၢၣ်ဖိသၣ်ခွဲးယာ် တၢ်အၢၣ်လီၤဘၣ်သးလၢ UNCRC အိၣ်ဝဲအဂ့ၢ်န့ၣ် ပှၤအါဂၤဟ့ၣ်ထီၣ်အတၢ်ထံၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး လၢပှၤလၢကနၣ်ပယီၤကျိာ်တသ့ဘၣ်ဒ်သိးယၤသ့ၣ်တဖၣ်အဂီၢ် တၢ်ကစီၣ်တခါအံၤန့ၣ်ဒုး အဝဲကွဲးဃာ်ဝဲဒၣ်ထံဆးလီၤ. အံၣ်ရဝတံၤ အဝဲကွဲးဃာ်ဝဲဒၣ်ထံဆးလီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တ တမံၤဂ့ၤတလါဂ့ၤဒုး ယဆိကမိၣ်သးလၢဂီၤတနံၤ ပၢၤကီၢ်လၢက့ၤဖီၣ်ဝဲဒၣ်ပှၤသ့ၣ်တဖၣ်အံၤ အတၢ်ဟူးတၢ်ဂဲၤမ့ၢ်ဟးထီၣ်ကဒီး ယဆိကမိၣ်သးလၢ Irrawaddy ဧါ တၢ်ကစီၣ်သန့တခါခါ ကဘၣ် update ကဒီးဝဲဒၣ်န့ၣ်လီၤ. မ့ၢ် update ဝဲဒၣ်န့ၣ်ဒီး ယမ့ၢ်ထံၣ်န့ၣ် ယကဟဲတဲဂုာ်တမူတကိးသ့ၣ်တဖၣ်တဘျီကဒီးစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤဖိသၣ်ဒီးအမိၢ်ခံဂၤ အဂ့ၢ်အကျိၤလၢလီၤသးကညီၤဒိၣ်မး ပကွၢ်န့ၣ်ဒုးပတူၢ်တန့ၢ်ဘၣ် ဘၣ်ဃးဒီးပှၤဆဲးကစၢ်အတၢ်သကဲးပဝးတဘျီညါအံၤ နီၢ်ကီၢ်န့ၣ်ဒီး နတၢ်ဒ်အိၣ် နဒ်ကဘၣ်အိၣ်ဒီးတၢ်ဒိသူၣ်ဒိသး နကဘၣ်အိၣ်ဒီးတၢ်သူၣ်ကညီၤတၢ်သးကညီၤပှၤဂၤ နကဘၣ်မၤစၢၤပှၤလၢအဂံၢ်စၢ်အဘါစၢ် တမ့ၢ်လၢနကဘၣ်ဆီၣ်ဘံးဆီၣ်ဘၢမၤနၢၤယီၢ်တံၢ်ယီၢ်ပျၢ်ပှၤဒ်အံၤဘၣ်. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.